မၤက့ၤဝံၤလီၤ အဝဲတဂီၤညါအံၤဒုဒီး ဆိကမိၣ်သးက့ၤလၢတၢ်ကွၢ်ကီးလီၤနာ်က့ ပှၤပံးဝဲကၠီမး ခီဖျိလၢတၢ်ဟဲနုာ်တအိၣ်လၢၤဘၣ်နီၤ, ပလဲၤတသ့ဘၣ်ဘျီန့ၣ် အဝဲ ပကနၢ်ဟူဘၣ်ကဒီး တၢ်စံၣ်စိၤတဲစိၤလီၤလီၤဆီဆီ လၢသ့ၣ်ပှၢ်ကျါ အဝဲတၢ်စံၣ်စိၤတဲစိၤလီၤလီၤဆီဆီနီၤ ခဲဖဲက့ၤအိၣ်ဘှံးလၢထံဘၢၣ်ခးဒီး အဝဲတၢ်ကုၢ်ဘဲက့ၤအဃိန့ၣ် ကမၢယဖိဒိၣ်တဲဝဲ ပှၤဒီဖိမိၢ်ဖိပၢ်သၢဂၤ ပှၤသုးဖိလဲၤတၢ်မဲာ်ညါဟဲက့ၤ အဝဲအဂ့ၢ်အကျိၤနီၤ ကဲတၢ်စံၣ်စိၤတဲစိၤခါနီၤ ကဲတၢ်ဘျုးဒိၣ်မးလီၤ ကဲနကးလီၤတဲသ့လံနီၤ. ပတဲလီၤနံၤတၢ်နီၤ ပဒိၣ်တၢ်န့ၣ် ပတဲဒၣ် ကနၣ်ဒီးနီၤ ဒီပုၢ်ဒီဝဲၢ်နီၤ တဲနံၤယစုတၢ်တဲတခါ ဒီးကွၢ်လိကီတဂ့ၤအီၤ တဲဒၣ်လၢညါဖိဒိၣ်ပှၤသုးဖိတဂၤတဲဒၣ် အတၢ်လဲၤတၢ်မဲာ်ညါလီၤ လဲၤတၢ်မဲာ်ညါတၢ်ဟးက့ၤ တၢ်ဘၣ်ဒီး ပှၤသုးဖိညီနုၢ်န့ၣ် ဟးတၢ်မဲာ်ညါနံၣ်အါလါအါယါန့ၣ် တၢ်သယုၢ်သးလၢအမါအဖိအမါယဲယါန့ၣ် ဃ့ခွဲးလီၤဟးက့ၤပှၤပျဲ တၢ်ခိၣ်ပျဲက့ၤအီၤလၢအဝဲဟးက့ၤ ဟးက့ၤတုၤလီၤ ပှၤမၤယဲလဲၣ် ယဖိဂၤဒီးအံၤအံၤဒီး ယထီၣ်ကွၢ်ခါယဖိ ယဟးခါယဖိဂီၢ်တနံၣ်ဘျဲၣ် ထဲဒီး 7 နံၣ်ဂီၢ်လံဒီး ယဖိဂၤဒီး ဖိသၣ်ခွါတဲဒၣ်သ့ကညီက့ၤအီၤ လၢ်ဒီး တၢ်မိၣ် ဖိဟုသးမါ ဖိဟုတဘူၣ်နၤ ဖိခွါအိၣ်အံၤ ပှၤဘၣ်မၤယဲလဲၣ် ဆိကမိၣ်ဆိကမိၣ်ကူၣ်ထီၣ်ကူၣ်ထီၣ် အီၤဘၣ်မ့ၢ်နၤ ယမၢယဖိလဲၤပှ့ၤအီၣ်ညၣ်ဖိ 1 ကံလိၤဒၣ် ထုးထီၣ်စ့ဟ့ၣ်လီၤဖိ 1 ကံလိၤ ဟ့ၣ်လီၤဖိစ့လီၤ တဲဖိလဲၤပှ့ၤန့ၢ်သးညၣ်ဖိ 1 ကံလိၤဒီး ဖိခွါတဲအၢ ခွ့လီၤဘၢလီၤခိၣ်ခိၣ်ဒီး ခိၣ်လၢဒ့လီၤ ဝၢ်လီၤဃီစ့လၢ် အိၣ်လၢဒၢးခါလၢ်ကနၣ်ဃဲ ပှၤကနၣ်မိၢ်အပၢ်ဒီးတဲတၢ်နၤဧၢဒီး ပှၤဖိခွါမိၢ်ဒၣ် နအိၣ်လၢဟံၣ်မ့ၢ်နသ့ၣ်နီၣ်ယၤက့ဧါဒီး ဖိခွါပၢ်ဧၢ, သ့ၣ်နီၣ်နၤတသ့ၣ်နီၣ်နၤန့ၣ် တဲလၢၤတဂ့ၤဒီး အမဲာ်အဘ့တလၣ်ကွၢ်လီၤဒီး အတၢ်ဘ့တလၣ်ကွၢ်လီၤ, ဒီးဖိခွါပၢ်နဲန့ၣ် ဟးလၢတၢ်မဲာ်ညါဝဲ နီၣ်ဘၣ်ယၤ, နီၣ်ဘၣ်သးယၤ, ဖိခွါမိၢ်ဧၢ, နီၣ်ဘၣ်နီၣ်ဘၣ်နၤန့ၣ် တဲလၢၤတဂ့ၤဒၣ်, ထံသ့ၣ်တထူၣ်ကွၢ်ဂ့ၤ, ထံဝၣ်တထူၣ်ကွၢ်ဂ့ၤမးလီၤဒီး နီၣ်ဘၣ်တနီၣ်ဘၣ်န့ၣ် အခိၣ်န့ၣ်ဂီၤကၠီကလၢ်မးလီၤဒၣ် ကဒီးကဒီး, လီၤ, ဝံၤလီၤဒီး ဂဲၤဒၣ်အမါန့ၣ် ဂဲၤဒၣ်အမါဝံၤလီၤဒီး အိၣ်, အမါတဲဒီး ဖိခွါပၢ်ဒီး စံၣ်လီၤဧၢဒၣ်, ဝံၤလံဧါ, ဝံၤလံ, စံၣ်လီၤဧၢဒီး နတစံၣ်လီၤဧၢ ကအိၣ်ဖိခွါဂၤကထံၣ်ဘၣ်ဒီး အလါထုးအရှ့မကိးဝဲဒၣ်, အရှ့မကိးလီၤ အဖိခွါကနၣ်အီၤဒၣ်လံ အဖိခွါခွဲးလီၤတူၢ်လွဲၤသွံ လဲၤပှ့ၤအီၣ်ညၣ်ဖိလီၤ အဖိခွါလဲၤပှ့ၤအီၣ်ညၣ်ဖိ အဖိခွါဟဲက့ၤ အဝဲလဲၤစီၤသးကးအဖိခွါယဲနၤ, ဒီးပမၢနလဲၤပှ့ၤအီၣ်ညၣ်ဖိဒီး ပတၢ်မိၣ်အသးမံၤလံ နလီၤမၢ်ဆွံဒၣ်, အပၢ်ပဃုရ့အမိၢ်အဖါဒၣ်, နမိၢ်လံညါ အမိၢ်အဖါနသ့ၣ်ညါဒၣ်, မိၢ်အပၢ်ဒၣ် အမိၢ်နၤတၢ်မဲာ်တလၣ်န့ၣ် သ့ၣ်ညါယါလီၤ အမဲာ်တလၣ်န့ၣ် အဖါမးဒီး အဖါနၤတၢ်ခိၣ်ဂီၤဒီး အပၢ်ထူလီၤတဲာ်လၢဃီခီၣ်ထံးဘၢ, လီၤတဲာ်ဘၢအိၣ်ယါန့ၣ်, ကွၢ်လီၤပၢ်, ကွၢ်လီၤဖိ, ဒီးနတဂဲၤထၢၣ်လၢနမၤယါလီၤဒီး, အကွၢ်ထီၣ်ပၢ်မဲာ်အပၢ်ဒီးထုးအရှ့ထဲစ့ အဝံၤလံ မ့ၢ်ယဖိဂၤဒ်ဒီး နၢ်ဟူတၢ်တဲလၢာ်လံ ဒီးဒ်န့ၣ်လီၤ ဒီပုၢ်ဒီဝဲၢ်, အိၣ်ဒံးတခါဒံး, အိၣ်ဒံးတခါလီၤ အိၣ်ပှဲၤန့ၣ်လီၤ, အိၣ်ဒံးတခါဒံး, အိၣ်ဒံးတခါဘျီဒၣ်, ကဲအဖုၣ်လီၤမး ဘျီတဲဘျီခံခါတခါလၢနတဲ, အဝဲဆၣ်တူၢ်ရ့သးဂၤန့ၣ်, နခါခလူဝဲ, ခလူခလူ, တဲယနၤအိၣ်တခါဒံး ပှၤတဲဒိတၢ်အိၣ်တခါဒံး, ကနၣ်နီၤ ဒီပုၢ်ဒီဝဲၢ်နီၤ ဝံသးစူၤ, ကနၣ်မ့ၢ်မုာ်ဒီးကနၣ် ကနၣ်မ့ၢ်တမုာ်မၤဘၣ်ဘၣ်နီၤ, တဲဒၣ်, ပှၤတဲဘၣ်လၢညါဒီမါဝၤအိၣ်ခံဂၤ အတၢ်ဒီမါဝၤအိၣ်ခံဂၤဒီး အဝၤဂၤန့ၣ် ဘၣ်ဒီး မ့မ့ၢ်ပတဲတၢ်ကတိၤလၢ်လၢ်န့ၣ် ဘၣ်ဒီး တထီၣ်ဘးအါတဝၢ်ဘၣ်, ကအိၣ်ဒၣ် 60 70 ယါန့ၣ်န့ၣ်, လီၤဒီး တၢ်ထီၣ်ပှၢ်ဒီးဘၣ်လၢတိၢ်ရ့ၣ်သၣ်မံခါ, ဘၣ်လၢတိၢ်ရ့ၣ်သၣ်မံခါလီၤဒီး အဝဲဟးဆါတိၢ်ရ့ၣ်သၣ်လၢတဝီပူၤန့ၣ်, ဟးဆါဟးဆါဆါလီၤဒီး တၢ်တိၢ်ရ့ၣ်သၣ်လီၤအါယဲန့ၣ် ပှၤပှ့ၤအီၣ်တၢ်တလၢာ်ဘၣ်မး, အမါတဲအီၤဒီး တၢ်ဖုပှၢ်ဒီး လဲၤဆါဘၣ်လၢပှၤဟံၣ်ကၢ်ဃၢၤမး, ဒီးဘၣ်ဒီးဒိၣ်ထီၣ်န့ၣ် ဘၣ်ဒီးတဟးဘၣ်ပှၤဟံၣ်ပှၤဃီနီတဘျီဘၣ်ပှၤဂၤန့ၣ်, ဒီးလဲၤဆါဘၣ်လၢပှၤဟံၣ်ကၢ်ဃၢၤန့ၣ် ဒီးပလဲၤဘၣ်တၢ်မုာ်ပှၢ်ဒၣ်, တဟးဘၣ်ပှၤဟံၣ်နီတဘျီဒီး, နလဲၤမ့ၢ်တဘၣ်မၤတဘၣ်ဘၣ် ယကမၤန့ၢ်နၤ, ဒီးမၤဝဲ, အမါကျီန့ၢ်အီၤနီၣ်ယိာ်ဘိတဘိ, လီၤအမါကၢန့ၢ်အီၤတိၢ်ရ့ၣ်သၣ်န့ၣ်န့ၣ် လၢတပၤနၤအါ, လၢလီၢ်ခံပၤန့ၣ်စှၤ, ဖိခွါပၢ်ဧၢ, တၢ်ဖုပှၢ်ဧၢ, ယွၤတိၢ်ရ့ၣ်သၣ်ဟါန့ၣ် လၢသုပှၤဟံၣ်န့ၣ် လၢပူၤကျဲန့ၣ်ဒၣ် နထံၣ်ပှၤဟံၣ်လီၤဒီး, နမ့ၢ်ပာ်လီၤတတီၤတတီၤန့ၣ်ဒၣ် ကွၢ်နီၣ်ဒီး အအါတပၤန့ၣ်န့ၣ် လၢပှၤဟံၣ်အစှၤပၤန့ၣ် လၢကစၢ်ဟံၣ်ဒၣ်, အီဒ်န့ၣ်ဟါဒီး အယိာ်ထီၣ်လွဲ, ထံၣ်ညါန့ၣ် ယိာ်ထီၣ်လွဲ လွဲ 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 လွဲတုၤတၢ်လူၢ်ခိၣ်ဒီး ပှၤတၢ်မိၣ်အ့ၣ်သးနၤ, ပှၤကိးဝဲတကဲလၢၤဘၣ် တၢ်မိၣ်အံသး တတိၢ်နီၣ်ပှၤဟံၣ်နီတဘျီဘၣ် တၢ်မိၣ်အံသးလံဒီးလၢ အပှၤမၤပ့ၢ်လၢၤဘၣ်နၤ ပာ်လီၤတိၢ်တသၣ် ပူၤလီၤလဲၣ်လီၤကၢပူၤလံနီၤ အ့ၣ် ပှၤဟဲလၢလီၢ်ခံတဂၤ ပှၤဟဲဒီးအ့ၣ်ဒီးပှၤတဂၤဒီး ယိၤပၢ်သံတိၢ်တသၣ်ဒီးမ့ၢ် အဟးဂီၤမ့ၢ်အဆှၢလီၤဒီး ယိၤတၢ်ဃၢဖိ ကၠိၣ်ထီၣ်ဒိးဝဲဒၣ် ကၠိၣ်ဝဲမၤကဲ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 ဒီး ထီလီၤဝဲဒၣ် အတၢ်အါပှၤက့ၤက့ၤဆူအဟံၣ် အစှၤဝဲတၢ်အိၣ်က့ၤဒီးဆူပှၤဟံၣ်ဒီး အဝဲလဲၤဆါက့ၤထီၣ်တုၤဝဲ အိ ယတၢ်ဟးအိၣ်အလီၢ်လီၢ်မး ယိၤထီၣ်ကဒါလီၤက့ၤလီၤ က့ၤလီၤကဒါက့ၤလၢအဟံၣ်န့ၣ် က့ၤလီၤလၢအဟံၣ်လီၤ ဟံၣ်အီၣ်တိၢ်တသၣ်ယါ ဟံၣ်အီၣ်တိၢ် ပှၤတဲအီၤဒီးဟံၣ်အီၣ်တၢ်မီခိၣ်ဒီး ယဟဲတတုၤနီတဘျီဒ်အဲၣ် ပှၤယဟဲခဲယဲၢ်ဒီး ပှၤဟံၣ်တဟံၣ်လီၤဂာ်ယဟံၣ်လဲၣ် ဒီးပှၤကျါဒီးလီၤဂာ်ယဘူးကသ့ၣ်ညါအီၤ ယဘူးကသ့ၣ်ညါအီၤလဲၣ်ဒီး အဝဲ ဟးဆါဆါပှၤတဟံၣ်အတၢ်လၢာ်ဒီး ပှၤဟံၣ်အတၢ်ဝံၤ အက့ၤဒီးလၢဒၢး က့ၤတုၤအဒၢးကွၢ် ဝဲ ဒိၣ်မုၢ်ပှၢ် ဒိၣ်မုၢ်ပှၢ် ဟံၣ်အီၣ်တိၢ်တသၣ်ယါ ဒိၣ်မုၢ်ပှၢ် မၤကွၢ်လီၤဒီဘိလံ ပှၤမ့ၢ်လဲၤဆါတိၢ်တသၣ်န့ၣ် ဟဲက့ၤကိးဆါလၢဒၢးခီၣ်ထံးအီၤ ဝ့ၢ်ပှၤတဂၤတၢ်ဒူလီၤဂာ်ယမါဒီး ပှၤ အတၢ်ဒူလီၤဂာ်ယမါဒီး ပှၤဂၤလီၤဂာ်ယမါဒီး တၢ်ဒူကိးဒူယါဒီး ဒ်န့ၣ်ဒီပုၢ်ဒီဝဲၢ် တၢ်ဘျုးတၢ်ဖှိၣ်လီၤနီၤ.